နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယကဟဲတဲဂ့ၤသုတၢ်ကစီၣ်တစဲးဖိ, တၢ်ကစီၣ်လၢအကဲထီၣ်တ့ၢ်အသးလၢကီၢ်ချၢ, အဝဲဒၣ်ယဟံးန့ၢ်ဝဲဒၣ်တၢ်ကစီၣ်တခါန့ၣ်လၢ Thairath Online, Thairath Online န့ၣ် အဝဲဒၣ်ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ကွဲးလီၤဝဲဒၣ်ဖဲ 20 10 2019 ဖဲအဂီၤခီ 5 နၣ်ရံၣ် ဖဲအပူၤကွံာ်န့ၣ်လီၤနီၤ. အဝဲဒၣ်တၢ်ကစီၣ်အခိၣ်တီန့ၣ် ကွဲးဝဲဒၣ် Turkey, Kurd, Syria ဒီးအမဲရကၤ, ကွဲးဝဲဒၣ်တၢ်ကစီၣ်အခိၣ်တီညီညီဖိဒ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးကဒီးဆူမဲာ်ညါဒ်အံၤ တဲဝဲဒၣ်လၢ တၢ်ဒုးလၢအကဲထီၣ်သးဆၢကတီၢ်ခါအံၤ လၢကိၢ်ကိၢ်လၢၤလၢၤကိၢ်ကိၢ်ဂီၤဂီၤန့ၣ် မ့ၢ်ဝဲဒၣ် Turkey လၢဘၣ်တၢ်ပၢတၢ်ဆှၢအခီပညီအကီၢ်ခိၣ်န့ၣ် ပကိးဝဲဒၣ်လၢ အမံၤဝဲဒၣ်လၢ Recep Tayyip Erdogan အဝဲဒၣ်ဆှၢဃီၤဝဲဒၣ် အသုးသ့ၣ်တဖၣ်န့ၣ် လဲၤဝးလီၤခးဝဲဒၣ်ပှၤ Kurd သ့ၣ်တဖၣ် လၢအိၣ်ဝဲဒၣ်လၢ Syria အတၢ်ပၢ အကိးဝဲဒၣ်တၢ်ဒုးတဘျီညါန့ၣ် အမံၤဝဲဒၣ်လၢ Peace Spring ပမ့ၢ်တဲန့ၣ် အဝဲအခီပညီန့ၣ် တဲဝဲဒၣ်လၢ လၢယိၤသူဝဲဒၣ်လၢ စၣ်တံဖၣ် လုၢ်ဒူဘဲမၠဲဖျံး တၢ်မုာ်တၢ်ခုၣ်ဖဲသ့ၣ်လၣ်လီၤဆှုအဆၢကတီၢ်ခါ အတၢ်ဒုးန့ၣ် ကိးဝဲဒၣ်အမံၤဒ်န့ၣ်, ဒီးစးထီၣ်ဝဲဒၣ်တၢ်ဒုးန့ၣ် လၢလါတဘ့ၣ်ညါထီၣ် 9 သီလံ, 9 10 2019 အဃိသတးဒီးန့ၣ် ပှၤလၢအကွၢ်ထံကွၢ်ဆးတၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီဝဲဒၣ်လၢ တၢ်ဒုးတဘျီညါန့ၣ် ကကဲထီၣ်ဘၣ်ဖုးတၢ်ဒုးဖးဒိၣ်န့ၣ်လီၤ. ဒီးဆူမဲာ်ညါန့ၣ် ကွဲးကဒီးဝဲဒၣ်လၢတၢ်လဲၤဝးနုာ် အဝံသးစူၤ ကွဲးဝဲဒၣ်လၢ တၢ်ဒုးတခါအံၤန့ၣ်နီၤ Peace Spring အံၤန့ၣ် ကဲထီၣ်ဝဲဒၣ်အသးဖဲဝဲဒၣ်လၢ အမဲရကၤအကီၢ်ခိၣ်နီၤ Donald Trump အဝဲဒၣ်ထုးကွံာ်ဝဲဒၣ်အပှၤသုးဖိသ့ၣ်တဖၣ်န့ၣ် လၢအအိၣ်ဝဲဒၣ်ဖဲ တူရကံဒီး Syria အကီၢ်ဆၢန့ၣ် အဂၤ 1000 ဃၣ်ဃၣ် အဃိသတးဒီးန့ၣ် တၢ်ထုးကွံာ်သုးတဘျီညါအံၤန့ၣ် တဲဝဲဒၣ် မၤသးဒ်သိးဒီး ဟ့ၣ်ဝဲဒၣ်တၢ်ပျဲ ယိၤသူဝဲဒၣ်လၢ ไฟเขียว ဟ့ၣ်ဝဲဒၣ်တၢ်ပျဲ လၢပကတဲတ့ၢ်မးလၢတူရကံန့ၣ် ကနုာ်လီၤ ဒီးမၤလီၤဘျဲးကွံာ်ဝဲဒၣ်ပှၤ Kurd အသုးသ့ၣ်တဖၣ်န့ၣ်လီၤ. တၢ်လၢ Kurd န့ၣ် ဒ်သိးဒီးပသ့ၣ်ညါန့ၣ် အဝဲဒၣ်မ့ၢ်ပှၤလၢအဒုးသဃဲၤတၢ် အခီပညီန့ၣ်ဒီး ပကတဲတ့ၢ်မးလၢဒုးတွဲတၢ် ဒီးအမဲရကၤအသုး ဖဲ 4 နံၣ်အတီၢ်ပူၤ ဒုးသကိးဝဲဒၣ် IS နီၤ လၢတၢ်ဃူတၢ်ဖိးအပူၤန့ၣ်လီၤ. အဃိသတးဒီးန့ၣ် တၢ်ဒုးအဘျီဝဲန့ၣ် မ့ၢ်တန့ၢ်ဘၣ်ဝဲဒၣ်ပှၤ Kurd သ့ၣ်တဖၣ်ဘၣ်န့ၣ် ယဆိကမိၣ်သးလၢအမဲရကၤနာ်က့ တၢ်ကဘၣ်အိၣ်ဖးနးက့လီၤ. ခီဖျိလၢ Kurd မၤစၢၤသကိးတၢ်ဒုးတဘျီန့ၣ် IS နီၤ ပကိးဝဲဒၣ်လၢ ISIS သ့ၣ်တဖၣ်န့ၣ်ဒီး အဝဲဘၣ်စံၣ်လီၤမုၢ်ပြံပြါဝဲဒၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်အမဲရကၤ အတၢ်ထုးကွံာ်သုးတဘျီညါအံၤန့ၣ် မၤသးဒ်သိးဒီးယိၤအတၢ်ကတိၤတခါ တဲဝဲဒၣ်လၢ เสร็จนาฆ่าโคถึก เสร็จศึกฆ่าขุนพล ပမ့ၢ်တဲလၢပှၤကညီအကျိာ်န့ၣ် မၤသးဒ်အံၤ တဲဝဲဒၣ်လၢ ဒုးတၢ်ဝံၤ ဒိသံကွံာ်သုးခိၣ် ထဲတၢ်ဝံၤ ဒိသံကွံာ်ပနၢ်ဖးန့ၣ်လီၤ. အဃိသတးဒီးအမဲရကၤအတၢ်မၤတဘျီညါအံၤန့ၣ် အမၤသးဒ်န့ၣ်သပှၢ်ကတၢၢ် အဃိသတးဒီးပမ့ၢ်ဘၣ်ကွၢ်ကဒါက့ၤန့ၣ် ပှၤ Kurd သ့ၣ်တဖၣ်န့ၣ် လီၤဂာ်ဒ်သိးဒီးအမဲရကၤလီအီၣ် ဒ်သိးဒီးအမဲရကၤလီအီၣ်လိၤလိၤန့ၣ်လီၤ. ယိၤသူတၢ်ကတိၤတဲဝဲဒၣ်လၢ แทงข้างหลัง ဆဲးလၢအလီၢ်ခံ အခီပညီ မၢအီၣ်ဝဲဒၣ်ပှၤ Kurd သ့ၣ်တဖၣ်ဝံၤဘျီန့ၣ် ပျဲတ့ၢ်က့ၤဝဲဒၣ် Kurd သ့ၣ်တဖၣ်န့ၣ် လၢတၢ်မဲာ်ညါ တလဲၤမၤစၢၤဝဲဒၣ်လၢၤဘၣ်. ခါခါအံၤဒီး တူရကံဒၣ်အိၣ်ဒီးထံကီၢ်လၢအဒိၣ်ထီဒီး နုာ်လီၤခးဝဲဒၣ် Kurd သ့ၣ်တဖၣ်လဲၤလူၤပံၤ အဃိသတးဒီးန့ၣ် ဖဲတၢ်ကဲထီၣ်အသးပကိးဝဲဒၣ်လၢအပူၤကွံာ်နီၤ ကိးဝဲဒၣ်လၢ Arab Spring နီၤ ဖဲနံၣ် 2011 အဆၢကတီၢ်ခါန့ၣ် ဖဲန့ၣ်အခါန့ၣ် ဒ်သိးဒီးပသ့ၣ်ညါလီၤနီၤ Syria အကီၢ်ပူၤန့ၣ် တၢ်တဖိးတၢ်တဆံးဘၣ်အိၣ်ထီၣ် တၢ်ဒုးတၢ်ယၤကဲထီၣ်အသး အစိၤဖဲန့ၣ်အခါန့ၣ် Barack Obama အဝဲကဲဝဲဒၣ်ကီၢ်ခိၣ်န့ၣ်လီၤ. ကဲဝဲဒၣ်ကီၢ်ခိၣ်အဃိသတးဒီးန့ၣ် အဝဲဒၣ် ပကတဲတ့ၢ်မးလၢလဲၤဝးလီၤ မၤစၢၤဝဲဒၣ် ပှၤလၢအထီဒါဝဲဒၣ် Bashar al-Assad ဒ်အမ့ၢ်ဝဲဒၣ် Syria အကီၢ်ခိၣ် အဝဲဒၣ်လဲၤဆီၣ်ထွဲဝဲဒၣ်ပှၤလၢအထီဒါလိာ်သးဒီး Syria သ့ၣ်တဖၣ်န့ၣ် ထီဒါလိာ်သးဒီး Syria သ့ၣ်တဖၣ်န့ၣ် အဝဲဒၣ်လဲၤဆီၣ်ထွဲဝဲဒၣ်ဒ်သိးဒီး ကမၤလီၤပှီၢ်ကွံာ်ဝဲဒၣ် Syria အထံအကီၢ် နီၢ်စံၣ်ထီၣ်ကွံာ်ဝဲဒၣ် Bashar al-Assad န့ၣ်လီၤ. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် မ့မ့ၢ်လၢအဝဲဒၣ် Syria တကပၤဃီန့ၣ် ဘၣ်တၢ်ဆီၣ်ထွဲအီၤလၢ Russia ဒီး Iran နၢ်ပၢၢ်လီၤမ့ၢ်ယၤ, အခီပညီ Syria အကီၢ်ပူၤန့ၣ် ကဝီၤကျိာ်တခါ အိၣ်ဒီး Bashar al-Assad အိၣ်ဒီးအဒုၣ်ဒါဖဲတခါ, အဒုၣ်ဒါန့ၣ် အဝဲခးလိာ်သးဒီး Bashar al-Assad အဒုၣ်ဒါန့ၣ် ဘၣ်တၢ်ဆီၣ်ထွဲလၢအမဲရကၤ, ဘၣ်ဆၣ်သနာ်က့လၢ Syria အကစၢ်ဃီန့ၣ် ဘၣ်တၢ်ဆီၣ်ထွဲအီၤလၢ အဝဲဒၣ် Russia ဒီး Iran န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ် အမဲရကၤန့ၣ် မၤလီၤစှၤကွံာ်ဝဲဒၣ်အတၢ် ပကတဲတ့ၢ်မးလၢအတၢ်လဲၤဂီၤစုဂီၤခီၣ်လၢ Syria အကီၢ်ပူၤန့ၣ်, အဃိသတးဒီးန့ၣ် အဆၢကတီၢ်ဖဲန့ၣ်ခါန့ၣ် တဲဝဲဒၣ် Syria အပဒိၣ်န့ၣ် အဂံၢ်ဆူၣ်ဘါဆူၣ်ဟဲက့ၤထီၣ်ကဒါက့ၤ ခီဖျိလၢအမဲရကၤန့ၣ် ထုးလီၤစှၤကွံာ်ဝဲဒၣ်အတၢ်ဆဲးတိဆဲးခွဲးသ့ၣ်တဖၣ်န့ၣ်, တုၤမ့ၢ်လၢ မၤသးဒ်သိးမးဒီး တဲဝဲဒၣ်တၢ်တဘျီညါန့ၣ် Syria န့ၣ် ဘူးကနၢၤမးတၢ်ဒုးအဆၢကတီၢ်ဖဲန့ၣ်ခါန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ် အမဲရကၤအဆၢကတီၢ်ဖဲန့ၣ်ခါန့ၣ် တလဲၤဆဲးတိဆဲးခွဲးဝဲဒၣ် Syria လၢၤဘၣ်. ဘၣ်ဆၣ်သနာ်က့ဒီး အဝဲဒၣ်ဃၣ်ကဒါက့ၤအခိၣ် လဲၤဝဲနုာ်ဒုးကဒီးဝဲဒၣ်လၢ IS အဆၢကတီၢ်ဖဲန့ၣ်ခါန့ၣ် တၢ်ဘၣ်အတီၤပူၤလၢ ဖဲ Syria ကီၢ်တၢ်သဘံၣ်ဘုၣ်ကဲထီၣ်သးအဆၢကတီၢ်ခါန့ၣ် IS ပကိးလၢ ISIS သနာ်က့န့ၣ် ဟဲပာ်ဖှိၣ်ထီၣ်အသး, ဟဲပာ်ဖှိၣ်ထီၣ်အသးဒီး ကပာ်ထီၣ်ဝဲဒၣ်အထံအကီၢ် ကတီၣ်ထီၣ်ဝဲဒၣ်အဘီအမုၢ် လၢ Syria အကီၢ် လၢ Iraq အကီၢ်သ့ၣ်တဖၣ်န့ၣ် အဘၢၣ်စၢၤန့ၣ်လီၤ. အဃိသတးဒီးန့ၣ် အမဲရကၤသနာ်က့ အိၣ်ဝဲဒၣ် အိၣ်ဃိဒိဝဲဒၣ်တသ့စ့ၢ်ကီးဘၣ် ပမ့ၢ်တဲလိၤလိၤ, ခီဖျိလၢထံၣ်ဝဲဒၣ်လၢ အဝဲဒၣ် ISIS သ့ၣ်တဖၣ်န့ၣ် ဟဲဆီလီၤအဘီအမုၢ်ဖဲ 2014 အဆၢကတီၢ်ခါ ပကိးဝဲဒၣ် ဖဲဝ့ၢ်ကိးဝဲဒၣ်လၢ Raqqa လၢ Syria အကီၢ်ပူၤ တၢ်လီၢ်တတီၤန့ၣ်လီၤ. IS န့ၣ် လဲၤကိးလီၤဝဲဒၣ်လၢ Islamic State, IS State လၢတၢ်လီၢ်ဖဲန့ၣ်န့ၣ်လီၤ. ဖဲ Raqqa ဖဲ Syria အကီၢ်ပူၤန့ၣ် တဲဝဲဒၣ် ကွဲးကဒီးဆူမဲာ်ညါဒ် ဖဲလၢတၢ်ဒုးသ့ၣ်တဖၣ်န့ၣ် ကဲထီၣ်ဒီး ISIS အဆၢကတီၢ်ခါန့ၣ် အမဲရကၤသနာ်က့တဲဝဲဒၣ် အဝဲဒၣ်ထုးဃီၤဝဲဒၣ် ပကိးဝဲဒၣ်လၢ SDF အကဲဝဲဒၣ်ပှၤ Kurd တကလုာ်စ့ၢ်ကီး လၢအဒုးလီၤအသးဒီး အဝဲဒၣ် Syria အပဒိၣ်စ့ၢ်ကီး, အမဲရကၤန့ၣ် ကွဲဃီၤဝဲဒၣ် SDF န့ၣ် လၢကမၢဟဲဒုးသကိးတၢ်, ဒုးသကိး ISIS ဖဲတၢ်လီၢ်ဟီၣ်ကဝီၤဖဲန့ၣ် အဃိသတးဒီးန့ၣ် တၢ်လၢအဝဲ SDF န့ၣ် အိၣ်စ့ၢ်ကီးဒီးအဝဲဒၣ်ပှၤဒုးတၢ်တဖု ပကိးဝဲဒၣ်လၢ YPG န့ၣ်လီၤ. အဆၢကတီၢ်ခါဖဲန့ၣ်ခါန့ၣ် ပဘၣ်စံးပတြၢၤဘၣ် ပဘၣ်စံးဘျုးဘၣ် YPG ဖးဒိၣ်ညါ, ခီဖျိလၢအသုဝဲသ့ၣ်တဖၣ်န့ၣ် ပမ့ၢ်တဲလိၤလိၤန့ၣ် အိၣ်လၢတၢ်မဲာ်ညါလိၤလိၤလီၤ. လၢဘၣ်ဒုးလိာ်သး ဘၣ်သဂၢၢ်လိာ်သးဒီး IS လိၤလိၤလီၤ. ပှၤသ့ၣ်တဖၣ်န့ၣ် တၢ်မ့ၢ်တဲလိၤလိၤဒၣ် IS လဲၤဆီလီၤအဘီအမုၢ်န့ၣ်ဒၣ် လၢအသုဝဲအတၢ်လီၢ်ဟီၣ်ကဝီၤက့လီၤ. အသုဝဲမ့ၢ်တအိၣ်ဒီးထံကီၢ် မ့ၢ်တအိၣ်ဒီး တၢ်မၤနီၣ်မၤဃါလၢကဲထံကီၢ်ဘၣ် ဘၣ်ဆၣ်နာ်က့ဒီး တဲဝဲဒၣ် အဝဲဒၣ်ပှၤ Kurd သ့ၣ်တဖၣ်အံၤန့ၣ် မ့ၢ်ပှၤကလုာ်ဒူၣ်လၢအိၣ်ဒီးအနီၣ်ဂံၢ် အကကွဲၢ်န့ၣ်ဘၣ်ယၤ 40 ညါ, အိၣ်စ့ၢ်ကီးဒီးအသုးအဂံၢ်အဘါသ့ၣ်တဖၣ်န့ၣ် လၢအဂံၢ်ဘါဆူၣ်စ့ၢ်ကီး, ဒီးဖဲတၢ်ဒုးသ့ၣ်တဖၣ်န့ၣ် တဲဝဲဒၣ် တၢ်ဒုးလၢဝ့ၢ်ပူၤ ပကတဲတ့ၢ်မးလၢ Syria အဝ့ၢ်ပူၤ ကဲထီၣ်အသးဆၢကတီၢ်ခါန့ၣ် တဲဝဲဒၣ် ဖဲန့ၣ်ခါန့ၣ် Bashar al-Assad ဒ်အမ့ၢ်ဝဲဒၣ် Syria အကီၢ်ခိၣ်န့ၣ် အသုဝဲသ့ၣ်တဖၣ်န့ၣ် ကဘၣ်ပာ်တ့ၢ်ကွံာ်တၢ်လီၢ်ဘၣ်တတီၤတီၤ, အခီပညီန့ၣ် အသုးအဂံၢ်ဘါတအိၣ်ဘၣ်, အဃိသတးဒီးထုးကွံာ်ဝဲဒၣ်အသုး တၢ်လၢတၢ်လီၢ်ဘၣ်တတီၤတီၤ လၢအအိၣ်ဒီး Kurd သ့ၣ်တဖၣ်အတၢ်ပၢဖီလာ်, အခီပညီလၢအိၣ်ဒီး Kurd သ့ၣ်တဖၣ်န့ၣ် Syria ထုးကွံာ်ဝဲဒၣ်အသုးလၢတၢ်လီၢ်ဖဲန့ၣ် ဖဲ 2012 အဆၢကတီၢ်ခါ အဃိသတးဒီးန့ၣ် တဲဝဲဒၣ်ပှၤ Kurd သ့ၣ်တဖၣ်န့ၣ် တုၤမ့ၢ်လၢ Syria ထုးကွံာ်အဂံၢ်အဘါဘျီန့ၣ် အသုဝဲသ့ၣ်တဖၣ်နာ်က့ မၤန့ၢ်ဝဲဒၣ်တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် ခဲလၢာ်န့ၣ်လီၤ. အဃိသတးဒီး ပဟဲက့ၤကွၢ်ကဒါက့ၤလၢအမဲရကၤတကပၤန့ၣ် ဖဲလၢအသုဝဲသ့ၣ်တဖၣ် ဒုးနၢၤဝဲဒၣ် IS အခီပညီန့ၣ် တမ့ၢ်ထဲအမဲရကၤတဖုဘၣ်သုန့ၣ်နီၤ, ပကတဲတ့ၢ်မးလၢ ပှၤမၤသကိးတၢ်ဒီးအီၤ ပှၤဒုးသကိးတၢ်ဒီးအီၤသ့ၣ်တဖၣ်န့ၣ် တုၤမ့ၢ်လၢအဒုးနၢၤ IS တဘျီန့ၣ် Donald Trump ဒ်အမ့ၢ်အမဲရကၤကီၢ်ခိၣ်န့ၣ် ထုးကွံာ်ဝဲဒၣ်အသုးသ့ၣ်တဖၣ်န့ၣ် လၢ Syria အပူၤ ခဲလၢာ်ခဲဆ့ ခီဖျိလၢထံၣ်ဝဲဒၣ်လၢ တၢ်ပာ်တ့ၢ်ဃာ်သုးမုၢ်သံၣ်ဘိဖဲန့ၣ်သ့ၣ်တဖၣ်န့ၣ် လၢာ်တၢ်လၢာ်ဘူၣ်လၢာ်စံး အါအါဂီၢ်ဂီၢ် ဂီၢ်မုၢ်ဂီၢ်ပၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢအမဲရကၤထုးကွံာ်သုးတဘျီ ဖဲန့ၣ်တထံၣ်ဃီန့ၣ်လီၤ. တူရကံသနာ်က့န့ၣ် ကွၢ်စူၣ်တၢ်ထီဘိလီၤ. တၢ်တူရကံန့ၣ် တၢ်ပမ့ၢ်တဲလိၤလိၤဒၣ် အဒုၣ်အဒါလၢအကဲပှၤ Kurd လၢအအိၣ်လၢအထံကီၢ်ပူၤန့ၣ် အိၣ်စ့ၢ်ကီး တၢ်လၢ Kurd န့ၣ် ဒ်သိးဒ်တဲမုၢ်ကီၢ်န့ၣ် ခီဖျိလၢမ့ၢ်ပှၤကလုာ်ဒူၣ်တကလုာ်လၢအအိၣ်လၢ Syria ကီၢ် အိၣ်လၢတူရကံကီၢ် အိၣ်လၢ Iraq အကီၢ်အိၣ်က့ၤ လၢ Iran အကီၢ်အိၣ်က့ၤ အဃိသတးဒီးန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢ အဝဲဒၣ် တူရကံ အဂီၢ်ဖးဒိၣ်ညါ အဃိသတးဒီးန့ၣ် အသုဝဲန့ၣ်တဲဝဲဒၣ် ဟံးန့ၢ်ဝဲဒၣ်တၢ်ဆၢကတီၢ်ဖဲအမဲရကၤထုးကွံာ်အသုးသ့ၣ်တဖၣ်န့ၣ် လဲၤဝၢ်လီၤမၤဘျဲးကွံာ်ဝဲဒၣ်ပှၤ Kurd သ့ၣ်တဖၣ်အသုး လၢအအိၣ်ဝဲဒၣ်လၢ Syria အကီၢ်ပူၤန့ၣ်လီၤ. Erdogan အဝံသးစူၤ Erdogan တူရကံအကီၢ်ခိၣ်န့ၣ် တဲဝဲဒၣ်လၢ အဝဲဒၣ် Peace Spring အတၢ်ဒုးတဘျီအံၤန့ၣ် တဲဝဲဒၣ် ကဒုးဂၢၢ်ဒုးကျၢၤထီၣ်ဝဲဒၣ် တူရကံ ဒီး Syria အကီၢ်ဆၢန့ၣ်လီၤ. ဒီးတဲဝဲဒၣ်မ့ၢ်တၢ်မၤဘျဲးကွံာ်ဝဲဒၣ် ပှၤပူထီၣ်လီထီၣ်တၢ်ပှၤအၢပှၤသီသ့ၣ်တဖၣ် အခီပညီန့ၣ် အဲၣ်ဒိးကိးဝဲဒၣ်လၢ ပှၤ Kurd သ့ၣ်တဖၣ်န့ၣ် လၢပှၤအၢပှၤသီ ပှၤပူထီၣ်လီထီၣ်တၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် အဝဲအံၤန့ၣ် တဲဝဲဒၣ်မ့ၢ်တၢ်လၢအဘၣ်ကတၢၢ် လၢအဝဲပကတဲတ့ၢ်မးလၢတူရကံအကီၢ်ခိၣ်တဲဝဲဒၣ်ဒ်န့ၣ်န့ၣ်လီၤ. ဘၣ်မနုၤဃိသတးလဲၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤလၢ Kurd ပကိးတဖုကဒီးကိးဝဲဒၣ်လၢ YPG တၢ်လၢ YPG န့ၣ် တဲဝဲဒၣ်မ့ၢ်ဝဲဒၣ် party တဖု လၢအအိၣ်ဝဲဒၣ်လၢ တူရကံအကီၢ်ပူၤ လၢအကိးဝဲဒၣ် PKK Kurdistan အ party တၢ်တဖုန့ၣ် အဝဲဒၣ်အိၣ်စ့ၢ်ကီးဒီး YPG သုကနၢ်ပၢၢ်ကမၣ်သ့ၣ်ညါဘၣ်နီၤ PKK န့ၣ် အဝဲဒၣ်အိၣ်ဒီးအခီၣ်သဃးလၢပကိးဝဲဒၣ်လၢ YPG တၢ်လၢ YPG န့ၣ် မ့ၢ်ပှၤလၢအစိာ်တၢ်စုကဝဲၤ မ့ၢ်ပှၤလၢအစိာ်တၢ်စုကဝဲၤ ဘၣ်ဆၣ်နာ်က့ဒီး PKK န့ၣ် မ့ၢ်ဝဲဒၣ်ပှၤမၤထံဂ့ၢ်ကီၢ်ဂ့ၢ်အ party တဖု လၢအအိၣ်ဝဲဒၣ်လၢတူရကံအကီၢ်ပူၤ ဒီးမ့ၢ်စ့ၢ်ကီးဝဲဒၣ် တူရကံအပဒိၣ်အတၢ်ဆူၣ်တၢ်မဲဖးယံၤဖးထီလံန့ၣ်လီၤ. အဃိသတးဒီးန့ၣ် ပမ့ၢ်ဘၣ်တဲလိၤလိၤန့ၣ် တူရကံတစဲးနီတစဲးဘၣ်, တဘၣ်သူၣ်ဘၣ်သးနီတစဲးဘၣ် လၢပှၤ Kurd သ့ၣ်တဖၣ်န့ၣ် ကဒိၣ်စိလၢအထံလီၢ်ကီၢ်ပူၤန့ၣ်လီၤ. အဃိသတးဒီးန့ၣ် တူရကံန့ၣ် အဝဲဒၣ်ပကတဲတ့ၢ်မးလၢ တဲဝဲဒၣ်လၢတၢ်နုာ်လီၤ ဒိ တၢ်နုာ်လီၤမၤလီၤဘျဲးဝဲဒၣ်ပှၤ Kurd လၢ Syria အကီၢ်တဘျီညါအံၤန့ၣ် တဲဝဲဒၣ်အလိၤလီၤအသးဒီး အဝဲ UN အလံာ်တၢ် ပကတဲတ့ၢ်မး အလံာ်တၢ်ဘျၢ အတၢ်သိၣ်တၢ်သီနီၣ်ဂံၢ် 51 ဘၣ်မတၤဒ်လဲၣ် တဲဝဲဒၣ်နီၣ်ဂံၢ် 51 န့ၣ် အဝဲဒၣ်ပာ်ပနီၣ်ဃာ်ဝဲဒၣ် ထံလီၢ်ကီၢ်ပူၤတဘ့ၣ်လၢ်လၢ်မ့ၢ်ဂ့ၤ, အခီပညီန့ၣ် အဲၣ်ဒိးတဲဝဲဒၣ်လၢ ပှၤ Kurd သ့ၣ်တဖၣ်န့ၣ် မ့ၢ်ပှၤပူထီၣ်လီထီၣ်တၢ်ဖိလီၤ. အဃိသတးဒီးန့ၣ် ကဘၣ်တၢ်မၤနၢၤကွံာ်အီၤန့ၣ်လီၤ. တူရကံသူဝဲဒၣ် UN အတၢ်အၢၣ်လီၤ 51 ဖဲန့ၣ်တထံၣ်န့ၣ်လီၤ. ဒီးတဲဝဲဒၣ်ဒ်အံၤ တူရကံန့ၣ် တဲဝဲဒၣ်တၢ်ဒုး Peace Spring တဘျီညါအံၤန့ၣ် တဲဝဲဒၣ်မ့ၢ်တၢ် ပကတဲယိၤတဲဝဲဒၣ်လၢ รุกยึดดินแดนภาคตะวันออกเฉียงเหนือของซีเรีย တူရကံနုာ်လီၤတၢ်ဒုး Peace Spring တဘျီညါန့ၣ် အဝဲဒၣ်နုာ်လီၤဝဲဒၣ်လၢ Syria အကီၢ်ပူၤန့ၣ် ယိးလီၤဝဲဒၣ် စးထီၣ်လၢကီၢ်ဆၢ နုာ်လီၤဝဲဒၣ်လၢ Syria အကီၢ်ပူၤန့ၣ် 32 ကံလိ, 32 ကံလိအယိး ဒီးအထီန့ၣ် အကံလိ 120, တၢ် area ဝဲန့ၣ် 120, အထီ 120 အယိးလီၤ 32 ကံလိန့ၣ် ဝးဝးန့ၣ် အဝဲဒၣ်တဲဝဲဒၣ်လၢ ကလဲၤဝဲနုာ်မၤဟးဂူာ်ဟးဂီၤက့ၤဝဲဒၣ် ပှၤ Kurd အသုးသ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ် ကဒုးအိၣ်ထီၣ်က့ၤဝဲဒၣ်ဟီၣ်ကဝီၤဖဲန့ၣ်န့ၣ် ကိးဝဲဒၣ်လၢယိၤတဲဝဲဒၣ် เขตปลอดภัย အခီပညီ safety zone ကဒုးကဲထီၣ်က့ၤဝဲဒၣ်လၢတၢ်လီၢ်ဖဲန့ၣ် ဒီးတဲဝဲဒၣ် ကမၢက့ၤဝဲဒၣ်ပှၤလၢ တၢ်ဒုးကဲထီၣ်လၢညါလၢ IS အစိၤသ့ၣ်တဖၣ်န့ၣ် ကက့ၤအိၣ်က့ၤဝဲဒၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. ကအိၣ်ဝဲဒၣ်အဂၤ ခံကကွဲၢ်ဃၣ်ဃၣ်ညါ, တနံၤညါထီတစဲးဖိဝံသးစူၤနီၤ. အဃိသတးဒီးန့ၣ် တဲဝဲဒၣ် ပမ့ၢ်ဟဲက့ၤကွၢ်ကဒါက့ၤလၢ YPG, YPG သ့ၣ်တဖၣ်န့ၣ် မ့ၢ်တုၤလၢတူရကံနုာ်လီၤ ခးအီၤနးနးကျံၤကျံၤတဘျီန့ၣ် အဝဲ YPG သနာ်က့ က ကျဲလၢအဂၤတအိၣ်လၢၤဘၣ်, ပှၤလၢဒုးသဃဲၤတၢ်ဒီးအီၤလၢညါ အမဲရကၤသ့ၣ်တဖၣ်နာ်က့ တၢ်တကနၣ်ဃုာ်အီၤလၢၤဘၣ်, အမဲရကၤတဟဲမၤစၢၤအီၤလၢၤဘၣ်. အဃိသတးဒီးအသုဝဲသ့ၣ်တဖၣ်န့ၣ် တမ့ၢ်ထံကီၢ်တဘ့ၣ်ဘၣ်, မ့ၢ်ဒၣ်ကလုာ်ဒူၣ်တဒူၣ်အဃိသတးဒီးန့ၣ်ဒီး ကျဲအိၣ်အဘိတအါဘၣ်လၢအသုဝဲသ့ၣ်တဖၣ် ကစၢ်ကဘၣ်ဃုထၢဒၣ်ဝဲန့ၣ် YPG ဒ်ပသ့ၣ်ညါလၢ Kurd န့ၣ် အဝဲဒၣ်က့ၤဃၣ်ကဒါက့ၤအခိၣ်, က့ၤဃ့ကဒါတၢ်သးကညီၤလၢ Syria အပဒိၣ်အိၣ်လၢ Bashar al-Assad အအိၣ်, မၢလဲၤမၤစၢၤကဒါက့ၤအီၤ တဲဝဲဒၣ်. ခီပညီန့ၣ် တဲဝဲဒၣ်လၢ သးဟ့ၣ်နၤအခွဲးလံ, လၢနကပျၢ်ဃီၤနသုးသ့ၣ်တဖၣ်န့ၣ် ဟဲဝဲနုာ်လၢ Kurd ပဝဲဒၣ် Kurd ပတၢ်ပၢအလီၢ်သ့ၣ်တဖၣ်န့ၣ် သ့န့ၣ်လီၤ. အဃိသတးဒီး ဒ်သိးဒီးယတဲနၤ, ဒ်သိးဒီးယတဲပၠးသုလၢအပူၤကွံာ်မုၢ်ကၢၢ်န့ၣ်လီၤနီၤ. အဝဲဒၣ် Syria ဖဲန့ၣ်အခါန့ၣ် ဘၣ်ဟးထီၣ်ကွံာ်ဝဲဒၣ်လၢ Kurd အတၢ်ပၢ ခီဖျိလၢအသုဝဲသ့ၣ်တဖၣ်အထံကီၢ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်န့ၣ်လီၤ. ခါခါအံၤန့ၣ် Kurd သ့ၣ်တဖၣ်န့ၣ် ဟ့ၣ်ကဒါက့ၤအခွဲးလၢ Syria အသုးသ့ၣ်တဖၣ်န့ၣ် ကဟဲက့ၤနုာ်လီၤမၤစၢၤကဒါက့ၤအီၤ. အဃိသတးဒီး Syria သနာ်က့ တဲဝဲဒၣ်ခါခါအံၤန့ၣ် ဆှၢလီၤဝဲဒၣ်အပှၤသုးဖိသ့ၣ်တဖၣ်လၢ Kurd အတၢ်ပၢ လၢဝ့ၢ်တဖျၢၣ်ပကိးဝဲဒၣ်လၢ Manbij တၢ်လၢဝ့ၢ် Manbij န့ၣ် တဲဝဲဒၣ် မ့ၢ်တၢ်ဒုးဆူၣ်အလီၢ်တတီၤ လၢအစိၤဖဲန့ၣ်အခါန့ၣ် Russia မၤစၢၤဝဲဒၣ် မ့ၢ်တၢ်လီၢ်လၢ Russia ဝံသးစူၤနီၤခီနီၤ မ့ၢ်တၢ်လီၢ်လၢ Russia ဆီၣ်ထွဲဝဲဒၣ်လၢညါ, ဒီးတဲဝဲဒၣ် ခါခါအံၤန့ၣ် တူရကံသနာ်က့ မ့ၢ်တုၤလၢနၢ်ဟူဝဲဒၣ်လၢအဝဲ ပှၤ Kurd သ့ၣ်တဖၣ်န့ၣ် ကွဲဃီၤဝဲဒၣ် Syria အသုးဒီးန့ၣ် တူရကံသနာ်က့ တဲဝဲဒၣ်ဂုာ်ကျဲးစၢး ဒ်သိးဒီးကမၤန့ၢ်ဝဲဒၣ်ဝ့ၢ်တဖျၢၣ်ပကိးဝဲဒၣ်လၢ Ras Al Ain ဒီးဝ့ၢ်တဖျၢၣ်ကိးဝဲဒၣ်လၢ Tal Abyad ဝ့ၢ်ခံဖျၢၣ်န့ၣ် တူရကံကဂုာ်ကျဲးစၢးမၤန့ၢ်ဝဲဒၣ် ဖဲအဆိအချ့အံၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤလၢအကွၢ်ဟုၣ်ကွၢ်စူၣ်တၢ်သ့ၣ်တဖၣ် ပှၤလၢအခီၣ်ကွၢ်တၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဖုးဝဲဒၣ်လၢကကဲထီၣ်ဘၣ်ဖုး တၢ်ဒုးဖးဒိၣ်လၢကီၢ်ခံဘ့ၣ်အဘၢၣ်စၢၤ အခီပညီလၢတူရကံဒီး Syria အဘၢၣ်စၢၤန့ၣ်လီၤ. အဃိသတးဒီးန့ၣ် တၢ်နုာ်လီၤဝၢ်လီၤဒုး တူရကံတၢ်နုာ်လီၤတဘျီညါအံၤန့ၣ် တဲဝဲဒၣ် တၢ်လၢအလီၤဘၣ်ယိၣ်အဒိၣ်ကတၢၢ်တခါကဒီးန့ၣ် တဲဝဲဒၣ် တၢ်လၢအလီၤဘၣ်ယိၣ်ဒိၣ်ကတၢၢ်န့ၣ် မ့ၢ်ဝဲဒၣ်ဒ်အံၤ, ပှၤ Kurd သ့ၣ်တဖၣ်န့ၣ် လၢအဒုးသကိးတၢ်ဒီးအမဲရကၤအစိၤလၢညါခါန့ၣ် အသုဝဲသ့ၣ်တဖၣ်န့ၣ် ဖီၣ်တံၢ်ဃာ်ဝဲဒၣ်ပှၤ IS အသုးသ့ၣ်တဖၣ်န့ၣ် ဒီဒူၣ်ညါ. အဃိသတးဒီးန့ၣ် ခီဖျိလၢတၢ်တမုာ်တၢ်တဆံးဘၣ်ကဲထီၣ်ကဒီးသးဒီးပှၤ Kurd ခါခါအံၤန့ၣ် ပှၤဘၣ်ယိၣ်ဘၣ်ဖုးဝဲဒၣ်လၢ IS အသုးသ့ၣ်တဖၣ်န့ၣ် ကပိာ်မုၣ်ပိာ်ဖးကစံၣ်ဖျိးဘၣ်ဖုး, မ့ၢ်စံၣ်ဖျိးတဘျီန့ၣ် အသုဝဲန့ၣ် ကပာ်ဖှိၣ်ထီၣ်အသးကန့ၢ်ကဒီးဝဲဒၣ်တဘျီကဒီးန့ၣ်လီၤ. အဃိသတးဒီးအဝဲန့ၣ် တၢ်လီၤဘၣ်ယိၣ်အဒိၣ်ကတၢၢ်န့ၣ် ကမၤသးဒ်န့ၣ်, ဘၣ်မတၤဒ်လဲၣ်န့ၣ် လၢအပူၤကွံာ်န့ၣ် စံၣ်ဖျိးအဂၤလၢအကထိညါလံ, ဘၣ်ဆၣ်နာ်က့ဒီး ခါခါအံၤန့ၣ် အိၣ်ဒံးဖးအါညါ လၢပှၤ Kurd သ့ၣ်တဖၣ် ဖီၣ်တံၢ်ဃာ်ဝဲဒၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ဒုးလၢ တူရကံဒီး Kurd အဘၢၣ်စၢၤအံၤန့ၣ် သဝီဖိသ့ၣ်တဖၣ်န့ၣ် ဘၣ်စံၣ်မှံဟးဖျိးလံ တဲဝဲဒၣ် ပကတဲတ့ၢ်မးအဂၤသၢကလီၢ်ညါလံ တဲဝဲဒၣ်. အဃိသတးဒီးဘၣ်ယိၣ်ဝဲဒၣ်လၢတၢ်ကကဲထီၣ်ဘၣ်ဖုး ယိၤတၢ်ကတိၤသူဝဲဒၣ်လၢ วิกฤตมนุษยธรรม အခီပညီန့ၣ် တၢ်လၢ วิกฤต န့ၣ် ဒ်သိးဒီးပှၤအိၣ်လၢ ICU န့ၣ်လီၤ. အခီပညီ မ့ၢ်ပှၤကညီ အတၢ်လီၤဘၣ်ယိၣ်ဖးဒိၣ်တခါ, အခီပညီကိးဒၣ်လၢ มนุษยธรรม န့ၣ် တမ့ၢ်ပှၤကညီယၤနၤတမ့ၢ်ဘၣ်နီၤ, အခီပညီပှၤဟီၣ်ခိၣ်ဖိမး, ပှၤဟီၣ်ခိၣ်ဖိအတၢ်လီၤဘၣ်ယိၣ်ဖးဒိၣ်တခါစ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤလၢအမဲရကၤတကပၤ တဲဝဲဒၣ် ဖဲအမဲရကၤထုးကွံာ်အသုးတဘျီန့ၣ် ဘၣ်တၢ် အဝဲ Donald Trump သနာ်က့ လၢ Congress အဘျီၣ်ပူၤပှၤပဒိၣ်သ့ၣ်တဖၣ်န့ၣ် တဲဝဲဒၣ် တဲဆါအီၤနးတချုးစ့ၢ်ကီးလီၤ. ခံဖုလၢာ်လီၤ. အခီပညီပှၤတဲဆါအီၤန့ၣ် တမ့ၢ် အိၣ်ဝဲဒၣ်ခံဖုလၢာ် လၢ Democrat နာ်က့တဲဆါအီၤက့ၤ, လၢ Republican နာ်က့တဲဆါအီၤက့ၤ, အဃိသတးဒီး Donald Trump နာ်က့ တဲဝဲဒၣ်တူၢ်ဝဲတပှဲၤစ့ၢ်ကီးဘၣ်. အဃိသတးဒီးအဝဲဒၣ်ခါခါအံၤ Donald Trump န့ၣ် ဘၣ်ဟ့ၣ်လီၤဝဲဒၣ်တၢ်ကလုၢ်လၢတဲဝဲဒၣ် မ်တူရကံကပတုာ်ကွံာ်တၢ်ဒုး, တၢ်ဝၢ်လီၤနုာ်, တၢ်ဝၢ်နုာ်, တၢ်ဝၢ်လီၤဒုးပှၤ Kurd သ့ၣ်တဖၣ်န့ၣ် တထံၣ်ဃီတဲဝဲဒၣ် မ်ကပတုာ်ကွံာ်တက့ၢ်. ဒီးတဲစ့ၢ်ကီးဝဲဒၣ်လၢ မ့ၢ်တပတုာ်ဘၣ်န့ၣ် အမဲရကၤက boycott ဝဲဒၣ် တူရကံအပဒိၣ်သ့ၣ်တဖၣ်န့ၣ် ဘၣ်ဃးလၢအမုၢ်ကျိၤဝဲၤကွာ်ဆူၣ်ထီၣ်ရုၢ်ရုၢ်န့ၣ်လီၤ. ဒီးတဲဝဲဒၣ် နီၢ်ကီၢ်န့ၣ် Donald Trump အတၢ်ကတိၤဖျိးထီၣ်ကွံာ်လၢညါတခါ နီၢ် တဲဝဲဒၣ်လၢ မ်တူရကံ ဒီး Syria န့ၣ် ကကျဲၤဃူကျဲၤဖိးက့ၤဒၣ်ဝဲအတၢ်ကီတၢ်ခဲ လၢအကဲထီၣ်ဖဲထံဆၢကီၢ်ဆၢသ့ၣ်တဖၣ်အံၤန့ၣ်လီၤ. ဒီး Donald Trump စံးကဒီးစ့ၢ်ကီးဝဲဒၣ်လၢ ပှၤ Kurd သ့ၣ်တဖၣ်န့ၣ် တမ့ၢ်ပှၤဘီဖိမုၣ်ဖိဘၣ်. ယိၤသူတၢ်ကတိၤတဲဝဲဒၣ်လၢ ไม่ใช่เทวดา Donald Trump အတၢ်ကတိၤန့ၣ် တဲဝဲဒၣ်ဒ်န့ၣ် တမ့ၢ်တကါမ့ၢ်ဘၣ် တဲဝဲဒၣ်တၢ်လၢပှၤ Kurd ဖိသ့ၣ်တဖၣ်န့ၣ် အဃိသတးဒီးန့ၣ် တုၤမ့ၢ်လၢအဝဲထုးထီၣ်ကွံာ်အသုးဘျီန့ၣ် အဝဲဒၣ်ပကတဲတ့ၢ်မးလၢ တူရကံသနာ်က့ဝဲနုာ်လီၤဒုးဝဲဒၣ် Kurd တပျၢ်ဃီန့ၣ်လီၤ. ဒီးဖဲအပူၤကွံာ်န့ၣ်ဒီး ပကတဲတ့ၢ်မးလၢ အဝဲအမဲရကၤအကီၢ်ခိၣ်န့ၣ် ကွဲးန့ၢ်ဝဲဒၣ်တူရကံအကီၢ်ခိၣ်လံာ်စ့ၢ်ကီး ဘၣ်ဆၣ်သနာ်က့ဒီး တဲဝဲဒၣ် လံာ်တဘ့ၣ်န့ၣ် တူရကံအကီၢ်ခိၣ်တၢၤကွံာ်ဝဲဒၣ်လၢတၢ်ကမှံဒၢပူၤလံန့ၣ်လီၤ. အဃိသတးန့ၣ် ပဘၣ်ခိးကွၢ်ကဒါက့ၤ တဲဝဲဒၣ် တၢ်ဒုးတဘျီညါအံၤန့ၣ် မ့ၢ်ကမၤသးဒ်လဲၣ်. ဘၣ်ဆၣ်သနာ်က့ တဲဝဲဒၣ် အဝဲ တူရကံအကီၢ်ခိၣ်န့ၣ် တဲဝဲဒၣ်လၢ Peace Spring အတၢ်ဒုးတဘျီညါအံၤန့ၣ် ကဘၣ်ကဲထီၣ်ပာ်ထီ ပှၤမတၤမးတြီအီၤတန့ၢ်ဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်တခါ ယဆိကမိၣ်သးလၢယတဲအီၤအထီကတၢၢ် စးထီၣ်လၢယတဲတၢ်ကစီၣ်ခဲလၢာ် တခါဘၣ်တခါန့ၣ်လီၤ. အဃိသတးဒီးန့ၣ် တၢ်လၢယအဲၣ်ဒိးတဲခီန့ၣ် ပှၤ Kurd သ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤန့ၣ် အတလီၤဆီလိာ်သးဒီးပဝဲဒၣ်ပှၤကညီသ့ၣ်တဖၣ်ဘၣ်. ပှၤကညီလၢညါပဒုးစၢၤအဲကလံးအတၢ်, ပတူၢ်သံပတူၢ်ဆါပသးလၢကီၢ်ပယီၤအပူၤ, ပဒုးစၢၤအသူဝဲတၢ် ဘၣ်ဆၣ်နာ်က့ဒီး တုၤမ့ၢ်လၢမုၢ်တနံၤ အဲကလံးဟ့ၣ်လီၤကွံာ်တၢ်စိတၢ်ကမီၤလၢပယီၤစုပူၤဘျီန့ၣ် ပဘၣ်တၢ်လံၣ်ပဘၣ်တၢ်လီပထံကီၢ်တန့ၢ်ဘၣ်. ပဘၣ်ဒုးက့ၤဒၣ်တၢ်ထဲပဝဲဒၣ်တဖုဧိၤလီၤ. ပှၤတဂၤမးတဟဲကွၢ်ဟုၣ်ကွၢ်စုဟဲမၤစၢၤပှၤဘၣ်. အဃိသတးဒီး ပတၢ်ဂ့ၤတၢ်ဝါလၢပမၤဘၣ်ပှၤကလုာ်အဂၤသ့ၣ်တဖၣ်န့ၣ် ပှၤတထံၣ်ပှၤတသ့ၣ်နီၣ်ဘၣ်က့ၤဝဲဒၣ်လၢၤဘၣ်. ခါခါအံၤန့ၣ် ပဝဲဒၣ် ဒီးပပှၤကလုာ်ဒၣ်ပဝဲ ဒီးပသုးမုၢ်သံၣ်ဘိဒၣ်ဝဲ ပကဘၣ်ဒုးဒၣ်တၢ်ထဲတဖုဧိၤ ဒီးပယီၤပဒိၣ်န့ၣ်လီၤ. အဃိသတးဒီးအဝဲအံၤန့ၣ် ပှၤ Kurd သ့ၣ်တဖၣ် အတၢ်ဘၣ်သဂၢၢ်ခါခါအံၤ တလီၤဆီဒီးပဝဲဒၣ်ပပှၤကညီ ပတၢ်ဘၣ်သဂၢၢ်လၢအပူၤကွံာ်အနံၣ် 70 ဘျဲၣ်ညါဒံးဘၣ်န့ၣ်လီၤ. တနံၤညါအံၤ ကဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုးလီၤ.